ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲးနီၤ, တံၤသကိးဖိသ့ၣ်, အခါအံၤပထံၣ်ကဒီးလိာ်သးဒီးလံနီၤ, ဖဲမဟါပူၤကွံာ်တနွံန့ၣ်န့ၣ် ယတဲပၠးဘၣ်ဃးဒီး A ဒီး B အဟံၣ်ဖိဃီဖိအကွဲးအ cos သ့ၣ်တဖၣ်ယၤဒီးနီၤ, အခါအံၤန့ၣ်န့ၣ် ယကတဲပၠးက့ၤ ဘၣ်ဃးလၢ C ဒီး D ဒီး E နီၤ, သၢကွဲးယၤဒီးနီၤ, ဆိကမိၣ်ပူၤကွံာ်တနွံလံဒုး A ဒီး B အ family အဟံၣ်ဖိဃီဖိအကွဲးသ့ၣ်တဖၣ်န့ၣ်ဒုး တံၤသကိးဖိသ့ၣ် သ့ၣ်ညါအီၤဒီးတိၢ်နီၣ်အီၤဘၣ်လံနီၤ, အဃိသတးန့ၣ်န့ၣ် တနွံညါအံၤဒုး ကမၤကဒီးလၢ C D E နီၤ, အ family န့ၣ် ကမ့ၢ်မနုၤဒ်လဲၣ်န့ၣ် ကဲ ပကစးထီၣ်လၢ C နီၤ, C အဟံၣ်ဖိဃီဖိအကွဲးတဖၣ်နီၤ, C, D minor, E minor, F, G, A minor, B minor, C. အဝဲန့ၣ်ကဲဝဲဒၣ် C အ family, C အဟံၣ်ဖိဃီဖိအကွဲးသ့ၣ်တဖၣ်န့ၣ်လီၤ. ကဲပကလဲၤကဒါလၢ D ဒီး D အဟံၣ်ဖိဃီဖိအကွဲးသ့ၣ်တဖၣ်, D, E minor, G flat minor, G, A, B minor, B flat minor, B, B flat minor အိၣ်ဖဲအံၤနီၤ. ဒီးမ့မ့ၢ်လၢ E န့ၣ်န့ၣ် ကလဲၤလၢ E အဟံၣ်ဖိဃီဖိအ family အကွဲးသ့ၣ်တဖၣ်နီၤ, E, G flat minor, A flat minor, ဘျီဒုန့ၣ်န့ၣ် A, ဘျီဒုန့ၣ်န့ၣ် B, ဘျီဒုန့ၣ်န့ၣ် D flat minor, ဘျီဒုန့ၣ်န့ၣ် E flat minor, ဘျီဒုန့ၣ် E န့ၣ်လီၤ. ကွဲးလီၤပၠးန့ၣ် တံၤသကိးဖိသ့ၣ်ဖဲတၢ်ဂီၤမူမဲာ်ညါအံၤမ့ၢ်နီၤ, မ့မ့ၢ် C န့ၣ်န့ၣ် C, D minor, E minor, F, G, A minor, B minor, C. မ့မ့ၢ်လၢ D န့ၣ်န့ၣ် D ဟံၣ်ဖိဃီဖိန့ၣ် D, E minor, G flat minor, G, A, B minor, B flat minor, D. မ့မ့ၢ်လၢ E အ family ဟံၣ်ဖိဃီဖိဟီဒ်န့ၣ်န့ၣ် E, G flat minor, A flat minor, A, B, D flat minor, E flat minor, E နီၤ. ယကကွဲးလီၤန့ၢ်လၢတၢ်မဲာ်ညါ တံၤသကိးဖိသ့ၣ် က့ၤတိၢ်ရိၤတၢ်တခါအံၤဒီး အဒိမ့ၢ်နီၤ, တိၢ်ရိၤမ့ၢ်ချုးန့ၣ်မ့ၢ်နီၤ, မ့ၢ်တချုးဘၣ်နာ်အံၤသ့ၣ်န့ၣ် မ့ၢ်သ့ၣ်ညါပာ်စၢၤန့ၣ် ဂ့ၤလီၤမ့ၢ်နီၤ. ခီပညီန့ၣ် တံၤသကိးဖိသ့ၣ်က့ၤဒ့တၢ်သ့ၣ်တဖၣ်အံၤ C အဟံၣ်ဖိဃီဖိတၢ်ဝဲအံၤလီၤ, D အဟံၣ်ဖိဃီဖိန့ၣ်တၢ်ဝဲလီၤ, E အဟံၣ်ဖိဃီဖိတၢ်ဝဲအံၤလီၤန့ၣ်န့ၣ် ဒ်သိးယတဲလၢတၢ်မူမဲာ်ညါတခါန့ၣ်နီၤ, တၢ်သးဝံၣ်တယုၢ်မ့ၢ်စးထီၣ်သးလၢ D ဒီး နလူၤစံၣ်ဖဲအဟံၣ်ဖိဃီဖိတဒူၣ်န့ၣ်န့ၣ် တတပျၢ်ကြီကြီဘၣ်မ့ၢ်နီၤ, တကမၣ်ကြီကြီဘၣ်နီၤ, မ့ၢ်ကမၣ်နၤအံၤသ့ၣ်န့ၣ် တဖျိးဖးယံၤဘၣ်မ့ၢ်နီၤ, ဟးလူၤဖီၣ်ဖဲဟံၣ်ဖိဃီဖိပူၤန့ၣ် တၢ်သးဝံၣ်တယုၢ်န့ၣ် နဒ့အီၤလၢနဂီၢ်န့ၣ် ကိၣ်ညၣ်ဖးဒိၣ်မ့ၢ်နီၤ, မ့ၢ်စးထီၣ်လၢ E သ့ၣ်ကန့ၣ်လီၤ, မ့ၢ်စးထီၣ် C ဒီးနစံၣ်န့ၢ်အီၤလၢ C family ပူၤန့ၣ် style ယၤန့ၣ်မ့ၢ်နီၤ, ဆိကမိၣ်တံၤသကိးဖိလၢအဒ့တၢ်ဘၣ်ထီၣ်လံ ဘၣ်ဆၣ်နာ်အံၤတသ့ၣ်ညါဒံးအ family သ့ၣ်တဖၣ်အဂီၢ်န့ၣ်မ့ၢ်နီၤ, အဝဲန့ၣ်န့ၣ် နသုကြၢးတိၢ်နီၣ် ဘျီဒုန့ၣ် လၢစးထီၣ်ဒ့လိတၢ်သီသီသ့ၣ်တဖၣ်န့ၣ် ဂ့ၤဒိၣ်ဒီးနီၤ, သုတိၢ်နီၣ် မ့ၢ်တိၢ်နီၣ်န့ၣ်န့ၣ် ဂ့ၤဒိၣ်မ့ၢ်ဒံး လၢ ပကတဲဒ်လဲၣ် နတတိၢ်နီၣ်ဘၣ်ဒံးန့ၣ်လီၤ. တၢ်ဂီၤမူတယုၢ်အံၤဒုး ကအိၣ်ဝဲတထဲအံၤလီၤနီၤ, ယဆၢမုၢ်လၢ်လၢတံၤသကိးကကဲဘျုးလၢဒီပုၢ်ဝဲၢ်တံၤသကိးဖိ လၢမၤလိထီၣ်တၢ်ဒ့တနီၤအဂီၢ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤဟီဒုဒီး တၢ်ဘျုးတၢ်ဖှိၣ်လၢနသုဟ့ၣ်ဂံၢ်ဘါ YouTube channel အံၤန့ၣ်လီၤ. မ့ၢ်အဲၣ်ဒိးတဲဒၣ်မ့ၢ်အိၣ်တခါခါဒီး ဘၣ်ဃးလၢမ့ၢ်အဲၣ်ဒိးသံကွၢ်ဘၣ်ဃးလၢ တၢ်ဒ့ဂ့ၢ်တမံၤမံၤတမျိုးမျိုးဒုန့ၣ် comment လီၤဖဲတၢ်ဖီလာ်န့ၣ်သ့န့ၣ်လီၤ. ကစၢ်ယွၤကဆိၣ်ဂ့ၤတံၤသကိးဖိသ့ၣ်ကိးဂၤဒဲး ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးဂၤဒဲးနီၤ, ပကထံၣ်လိာ်သးလၢကီၢ်သူလ့ၤ see you in ကီၢ်သူလ့ၤ ပကတိၢ်လိာ်သးလၢတၢ်ဂီၤမူလၢအသီတယုၢ်န့ၣ်န့ၣ်နီၤ, အိၣ်ဂ့ၤဝဲဒၣ် F ဒီး G ခံကွဲးန့ၣ်လီၤ. နီၢ်တနွံဒီးမးဒီးယကတီၢ်ထီၣ်မးနီၤ. Okay, bye bye, တၢ်ဘျုး.